သးခုကစီၣ်လၢနမၤ, ကကျဲးစၢးမၤယသပှၢ်, ကဆှၢက့ၤဝဲဒၣ် တၢ်သမုာ်အါမး ဆူပၢ်ယွၤ. ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ပကဟံးန့ၢ်သကိး သးဂံၢ်ဘါလၢဘၣ်ထွဲဒီး ယွၤအတၢ်ကစီၣ် ဒ်ပသရၣ်လၢကဟ့ၣ်ဝဲတၢ်ကစီၣ် ဃုထၢပာ်ဝဲအသိး, ဝဲဒၣ်ခံတီၤမ့ၢ်ဝံၤဒီး ပကပိာ်ထွဲထီၣ်ခံဒီးကစၢ်ခရံာ်တၢ်ထုကဖၣ်န့ၣ်လီၤ. တဲတတီၤန့ၣ် ဖျါဖဲ လံာ်မၤတၢ်အဆၢဒိၣ် 20 အဆၢဖိ 24, လံာ်မၤတၢ်အဆၢဒိၣ် 20 အဆၢဖိ 24, ဘၣ်ဆၣ်ဒီး ယတပာ်ဘၣ်တၢ်န့ၣ်တဖၣ်လၢတၢ်နီတမံၤဘၣ်, ဒီးယတပာ်ဘၣ်ယသးသမူလၢ တၢ်လုၢ်ဒိၣ်ပှ့ၤဒိၣ်လၢယဂီၢ်ဒၣ်ယဲ, ဒ်သိးယကမၤဝံၤ ယတၢ်ဃ့ၢ်အိၣ်ဒီးတၢ်သးခု, ဒီးတၢ်အခ့အပှၤအတၢ်မၤလၢယဒိးန့ၢ်လၢကစၢ်ယ့ၣ်ၡူးခရံာ် လၢယကအုၣ်ယသးလီၤတံၢ်လီၤဆဲး လၢယွၤအဘျုးအဖှိၣ်အတၢ်သးခုကစီၣ်အဂီၢ်န့ၣ်အဂ့ၢ်လီၤ. ခံတီၤတတီၤန့ၣ် ဖျါဖဲ လံာ်ခံစီၤပၤအဆၢဒိၣ် 4, လံာ်ခံစီၤပၤအဆၢဒိၣ် 4 အဆၢဖိ 24, ဒီးဂီၤကၢ်ကသံၣ်ယီၤ, ဒီးစံးဘၣ်အခ့အပှၤ, နီၣ်ဒီးလဲၤတၢ်တက့ၢ်. ယမ့ၢ်တမၤလိာ်ဘၣ်ဒီး မၤစၢ်လီၤနနီၢ်တၢ်တဂ့ၤ. မ့ၢ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤလီၤ. တနံၤညါအံၤ ပအိၣ်ဒီးဖုသၣ်ပၠိၣ်အမုၢ်နံၤ, ဒီးပှၤကညီဘျၢထံခွံဆၢၣ် အိၣ်ဒီးတၢ်သုးတၢ်ကျဲၤလၢသမှံလီၤဆီသ့ၣ်တဖၣ် ကဟဲအိၣ်သကိး ပကိးသၣ်ပၠိၣ်သရိာ် ဒ်ကီၢ်ပသံၣ်မၠီမၠါအလီၢ်ခၢၣ်သးအသိးဒီး, အဝဲတနံၤညါအံၤန့ၣ်န့ၣ် ပအိၣ်ဒီးပတံၤသကိး သရၣ်သမှံ သရၣ်လီၢ်ဒိၣ်ထူ, အဝဲအမံၤလၢသရၣ်လီၢ်ဒိၣ်ထူ, အဝဲမ့ၢ်ဝဲကီၢ်မၠီမၠါအနဲၣ်ရွဲၣ်တဂၤန့ၣ်လီၤ. အဝဲမ့ၢ်ဝဲကီၢ်မၠီမၠါအနဲၣ်ရွဲၣ် တဆၢကတီၢ်နၣ်ရံၣ်ညါအံၤန့ၣ်န့ၣ် ပဟ့ၣ်လီၤတၢ်ဆၢကတီၢ်လၢလၢပှဲၤပှဲၤ လၢအဝဲဒၣ်ကလုၢ်အီၣ်လုၢ်အီပှၤလၢယွၤအကလုၢ်ကထါန့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလီၤ. လၢတၢ်ခဲလၢာ်အပူၤန့ၣ် ပစံးဘျုးက့ၤကစၢ်ယွၤ လၢဟ့ၣ်ဒံးပှၤတၢ်ခွဲးတၢ်ယာ်လၢ ပကမူဒီးမၤဘၣ်ဒံးတၢ်သးခုကစီၣ်အတၢ်ဖံးတၢ်မၤန့ၣ်လီၤ. ဒီးပပှၤကညီဘျၢထံခွံဆၢၣ် ဒီးပမ့ၢ်စ့ၢ်ကီး ဖုကိၣ်သၣ်ပၠိၣ် အဖိအလံၤသ့ၣ်တဖၣ် ဒ်ပစံးတၢ်အသိး ခီဖျိလၢဖုကိၣ်သၣ်ပၠိၣ်အဃိဒီး ပဒိးန့ၢ်က့ၤတၢ်သးခုကစီၣ် တဆီဘၣ်တဆီ, ဒီးလၢတၢ်အံၤဖီခိၣ်န့ၣ် ပအိၣ်ဒီး တနံၤအံၤ လီၤလီၤဆီဆီဒ်တၢ်ပာ်ပနီၣ်အီၤလၢအမ့ၢ် ဖုသၣ်ပၠိၣ်အမုၢ်နံၤလီၤ. ဒီးပခၢၣ်စးသ့ၣ်တဖၣ်လၢခဝ့ၡၢၣ်အခၢၣ်စးန့ၣ် ခဝ့ၡၢၣ်ဃုထၢပာ်လီၤအီၤလီၤ. ဒီးပှၤလဲၤတတီၤဘၣ်တတီၤ, ဒီးလၢတနံၤအံၤန့ၣ် ကအိၣ်ဒီးတၢ်ရ့လိာ်မုာ်လိာ်သး ဒီးပာ်ဖျါဒုးသ့ၣ်ညါက့ၤတၢ်ဖံးတၢ်မၤအမဲာ်ညါန့ၣ် အိၣ်စ့ၢ်ကီးဒီးတၢ်ဟ့ၣ်ဂံၢ်ဟ့ၣ်ဘါ ဒီးတၢ်ဒုးနၢ်ဟူလိာ်သကိးပသးလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီလီၤ. အဃိန့ၣ်ဒီး ပနၢ်ဟူဘၣ်တ့ၢ်လံ အဘျီတဖၣ်အဘျီ, အဝဲဒ်န့ၣ်မ့ၢ်ဝဲဒၣ် မ့ၢ်တုၤဃီၤလၢဖုသၣ်ပၠိၣ်အမုၢ်နံၤန့ၣ် အါတက့ၢ်ပအိၣ်ဒီးတၢ်ဆၢဂ့ၤဆၢဝါသကိးလိာ်ပသး လၢအမ့ၢ် ပဖုကိၣ်သၣ်ပၠိၣ်အသး ခံစး ကလီၤလးဘၣ်လၢ ပဝဲ လၢပဒိးကိးလီၤစ့ၢ်ကီးပသးလၢ ပဖုကိၣ်သၣ်ပၠိၣ်အဖိအလံၤသ့ၣ်တဖၣ်အလိၤန့ၣ်လီၤ. အဃိဒီး တၢ်အဆိကတၢၢ်န့ၣ် လၢတၢ်ဂ့ၢ်ဝဲန့ၣ်အဖီခိၣ် ပအဲၣ်ဒိး ဒုးသ့ၣ်ညါသကိးလိာ်ပသးတဆံးတက့ၢ်ဒ်အံၤလီၤ. ယဆိကမိၣ် အဝဲန့ၣ်တမ့ၢ်လၢပဒိးဘၢလီၤသကိးပသးလၢတၢ်ဆိကမိၣ်အဖီခိၣ်ဘၣ်အဃိဒီး ယဆိကမိၣ် ကစၢ်ယ့ၣ်ၡူးခရံာ်စ့ၢ်ကီး ဟဲအိၣ်မူလၢဟီၣ်ခိၣ်ချၢအခါန့ၣ် သူတၢ်ကတိၤမၤအီၤ, ယတဆိကမိၣ် ယဆိကမိၣ် တၢ်ဝဲဒၣ်န့ၣ် ကစၢ်ခရံာ်သူအီၤလီၤ. ဒ်န့ၣ်အသိး တကတီၢ်လီၤနၣ်ရံၣ်စ့ၢ်ကီးန့ၣ် ပအဲၣ်ဒိးသူတၢ်ကတိၤ ယဆိကမိၣ်လၢ ဘၣ်မနုၤအဃိလဲၣ်န့ၣ် အဝဲမ့ၢ်ပှၤတဂၤအတၢ်ဆိကမိၣ်နီၤ. ခီပညီန့ၣ် ပှၤဂၤတူၢ်လိာ်မံသ့မၤကသ့ ပဟဲက့ၤဒိၣ်ထီၣ်ပတၢ်အိၣ်မူပူၤန့ၣ် ပမိၢ်ပပၢ်ပဖံပဖုအတၢ်ဆိၣ်ဂ့ၤဆိၣ်ဝါပှၤဘၣ်ပှၤ, ဒီးပသ့ၣ်ညါတၢ်လၢတၢ်ဆိၣ်ဂ့ၤန့ၣ် လီၤစၢၤလၢခီပညီန့ၣ် ကစၢ်ယွၤဆိၣ်ဂ့ၤတံၢ်ဂၤ မိၢ်ပၢ်ဖံဖုအဃိ နမ့ၢ်ဟဲလီၤစၢၤလၢပှၤဝဲန့ၣ် automatic နဘၣ်ဆိၣ်ဂ့ၤလီၤ. ဒ်န့ၣ်အသိးတၢ်ဆိၣ်ဂ့ၤလၢခံတကလုာ် သူၣ်က့သးပှၢ်အတၢ်ဆိၣ်ဂ့ၤနၤမ့ၢ်အိၣ်အဃိန့ၣ် နဘၣ်ဆိၣ်ဂ့ၤစ့ၢ်ကီးလီၤ. တမ့ၢ်တၢ်လီၤစၢၤလီၤသွဲၣ်ဝဲန့ၣ်တဂၤ, ပှၤမ့ၢ်ဆိၣ်ဂ့ၤနၤနဘၣ်ဆိၣ်ဂ့ၤ. တၢ်ဆိၣ်ဂ့ၤလၢခံတကလုာ် ကယဲၢ်ပှၤလၢအပျံၤယွၤဒီးပအိၣ်ကျဲတဖၣ်ဘၣ်ဆိၣ်ဂ့ၤ. နမိၢ်နပၢ်တမ့ၢ်ပှၤသ့ၣ်ညါထူသ့ၣ်ညါယွၤ, နတဒိးဘၣ်တၢ်ဆိၣ်ဂ့ၤနၤလၢပှၤသူၣ်က့သးပှၢ်သရၣ်သမါ, ဘၣ်ဆၣ်နမ့ၢ် ပျံၤယွၤဒီးပိာ်ယွၤအကျဲန့ၣ် နကဘၣ်ဆိၣ်ဂ့ၤလီၤ, နမ့ၢ်ပှၤဘၣ်ဆိၣ်ဂ့ၤလီၤ. အဃိန့ၣ် ဘၣ်ထွဲဒီးတၢ်ဆိၣ်ဂ့ၤဒီး ဆိကမိၣ်တဆီဆီဒီး ယပၢ်န့ၣ်သရၣ်ဒိၣ်, ကီၢ်နဲၣ်ရွဲၣ်မၤတ့ၢ်တၢ်စ့ၢ်ကီး, ဒီးယတဲအီၤဒ် ပၢ်ဧၢ, တၢ်ဃ့တခါအံၤ တဃ့နၤ, ယတဃ့ပူနၤနီတဘျီ, ယတဃ့မတၤမၤအီၤဂၤ. အဃိန့ၣ် အခဲယကဃ့နၤ တဲကွၢ်အီၤ, ယအဲၣ်ဒိးလိၣ်ဆဲးနသးခံဆါ. ယပၢ်ကွၢ်လီၤယမဲာ်, ဖိခွါဧၢ, ပှၤကညီအသးန့ၣ်ဃ့တဂ့ၤ, ကတၢၢ်ဝဲန့ၣ်လီၤ. ဖိခွါဧၢ, ပှၤကညီအသးန့ၣ်ဃ့တဂ့ၤ. အဃိန့ၣ်ဒီး ယဂီၢ်ကဲထီၣ်မးတၢ်ဆိကမိၣ်, ယပၢ်အသးယဃ့န့ၣ်တဂ့ၤဧါ. ယလိၣ်ဆဲးယပၢ်အသး ဒ်ဖိတဂၤအသိးတဂ့ၤဧါ. ယပၢ်အနီၢ်ကစၢ်တမၢယဃ့အသး, ပှၤမၤကစၢ်ယွၤအတၢ်မၤတဂၤအသး သရၣ်ဒိၣ်အီၤလီၤ. ကီၢ်နဲၣ်ရွဲၣ်မၤတ့ၢ်တၢ်လီၤ, သိၣ်လိတ့ၢ်တၢ်လၢလံာ်စီဆှံကၠိအီၤလီၤ. ပဃ့အသးတဂ့ၤဧါ. အဝဲအနီၢ်ကစၢ်တမၢယဃ့သးဝဲန့ၣ်အီၤ, တတဲအါဒုတတဲအါယၤတၢ်မၤ တဲဒၣ်တုၤဖဲန့ၣ်လီၤ. ဘၣ်ဆၣ်ဒီးစးထီၣ်ဖဲန့ၣ်န့ၣ် တၢ်လၢအသိၣ်လိယၤတဂၤဧိၤလီၤဘၣ်နီၤ, ယၤတဂၤဧိၤလီၤ. ဒုးထံၣ်ယၤန့ၣ် တၢ်လၢ ဝံအ့လံယၤလၢ ဝံအ့လံၡါသကိးဆဲအတၢ်ဘၣ်ထွဲ လၢန့ၣ်အဃ့ဟ့ၣ်ယၤနသးခံဆါ. အဃိန့ၣ်ဒီးပဝဲပှၤ ယွၤအပှၤဂီၢ်မုၢ်သ့ၣ်တဖၣ်န့ၣ် အါတက့ၢ်ပဟံးန့ၢ်တဂၤ ပတၢ်စူၢ်တၢ်နာ်လၢ လံာ်စီဆှံအပူၤလီၤ. အဃိန့ၣ်ဒီး ပထံၣ်လၢအဂ့ၤအဃိဒီး ပမၤထွဲ. ဒ်န့ၣ်အသိး ပတတဲလၢကမၣ်ဘၣ်, ပဖုကိၣ်သးပၠူၤစ့ၢ်ကီးန့ၣ် ပသးလီကီဘၣ်အဝဲအသးခံဆါ. ဘၣ်ဆၣ်သနာ်က့ဒီး ပကဘၣ်နၢ်ပၢၢ်ရှဲဘၣ်နီၤ. ခီပညီန့ၣ် ပဆၢဂ့ၤဆၢဝါသကိးလိာ်ပသးလၢဖုသးပၠူၤအသးခံဆါ, ဒီးဒ်န့ၣ်အသိး ပှၤတနီၤနီၤစ့ၢ်ကီး သးလီကီဘၣ်အသးခံဆါ. နမၤန့ၢ်ဘၣ်ဖုအသးခံဆါ နက့ၤထွါလီၤလၢတၢ်ဘါယွၤကၠိအချၢဝံၤ မ့ၢ်နဟးမၤသံဝဲမးတဘီဘၣ်. အဃိန့ၣ်ဖုသးပၠူၤအသးလီၤ. ဖုသးပၠူၤအသးလီၤ. ဘၣ်ဆၣ်ဒီးသးခံဆါလၢပအဲၣ်ဒိးတဲဝဲန့ၣ် န့ၣ်မ့ၢ်သးဖဲလဲၣ်တခါလဲၣ်. အါတက့ၢ် တမ့ၢ်လၢမၤသံတၢ်အခါသးအၢန့ၣ်ဝဲ, လၢဘီက့ၤအသးဝံၤမးအသးဝဲန့ၣ်လီၤ. ဘၣ်ဆၣ်ဒီးတၢ်လၢပထံၣ်ဘၣ်က့ၤ ပှၤဖျိးစိ ဒီးပှၤလၢယွၤဃုထၢအီၤလၢအစိၤဆၢကတီၢ်န့ၣ် နလဲၤဆၢလီၤဂာ်ဒီးအီၤတသ့ဘၣ်. ကစၢ်ယွၤစးထီၣ်တ့လီၤတၢ်လၢအခီၣ်ထံးလံဒီးတုၤလၢတနံၤအံၤန့ၣ် တၢ်အကတီၢ်ဒီးတၢ်မၤအသးအဖီခိၣ်န့ၣ် ပှၤတဂၤန့ၣ်လၢကဘၣ်မ့ၢ်ပှၤဝဲန့ၣ်တအိၣ်ဘၣ်. ဒ်တၢ်အကတီၢ်အိၣ်သးန့ၣ် ကစၢ်ယွၤဒုးမ့ၢ်နၤဒ်ပှၤဝဲန့ၣ်အသိးလီၤ. ကစၢ်ယ့ၣ်ၡူးခရံာ်န့ၣ်ခံဂၤတအိၣ်ဘၣ်. စီၤပီလူးန့ၣ်ခံဂၤတအိၣ်ဘၣ်. သရၣ်ယူဒၤသၣ်န့ၣ်ခံဂၤတအိၣ်ဘၣ်. ဒ်န့ၣ်အသိးဖုကိၣ်သးပၠူၤခံဂၤတအိၣ်ဘၣ်. ဒ်န့ၣ်အသိးတနံၤညါအံၤစ့ၢ်ကီး ကစၢ်ယွၤဒုးမ့ၢ်ပှၤပတၢ်မ့ၢ်တၢ်န့ၣ် ကဘၣ်မ့ၢ်ဒၣ်ဒ်ယွၤတိာ်ပာ် ဒီးဒုးမ့ၢ်ပှၤအသိးလီၤ. ဘၣ်တဘၣ်န့ၣ် ကစၢ်ယွၤကဒုးမ့ၢ်ပှၤသးနါန့ၢ်ဒ်ဖုကိၣ်သးပၠူၤပတဲတဘၣ်. ဘၣ်တဘၣ်ကစၢ်ယွၤကဒုးမ့ၢ်ပှၤဒ်ပဖုကိၣ်သးပၠူၤအသိးလဲၣ် ပတဲတဘၣ်. အဃိဒီးကစၢ်ယွၤကလုၢ်ကထါတၢ်မ့ၢ်တၢ်တီ သးတမံၤလၢအအိၣ်လၢယ့ၣ်ၡူးခရံာ်အပူၤန့ၣ် မ်အအိၣ်စ့ၢ်ကီးလၢသုပူၤတက့ၢ်. ဖုကိၣ်သးပၠူၤအပူၤသးဝဲန့ၣ် ယွၤအသး, ဝံအ့လံယၤအပူၤ ယွၤအသး, ဝံအလံၡါအပူၤ ယွၤအသး, စီၤမိၤၡ့ ကဒူးကဒ့ၣ် ကအံးကအူလီၤလီၤ. တမ့ၢ်ဧၢ ကစၢ်ယွၤဧၢ, တမ့ၢ်ယဒၢလီၤအီၤဘၣ် ပှၤတဂီၤအံၤ, ပှၤအဂၤဃုကလီၤဝဲအံၤ တမ့ၢ်ယဒၢအီၤ ယကဘၣ်အံးက့ၤကွၢ်က့ၤအီၤလၢတၢ်ကိးမံၤကိးဆဲန့ၣ် ယမၤတကဲလၢၤဘၣ်, မၤသံစ့ၢ်ယၤကစၢ်ယွၤဧၢ, စီၤမိၤၡ့တဲ. ယဲ တမ့ၢ်ထဲနၤတဂၤအဃိန့ၣ် ဃုထၢဒီးပှၤအဂၤ 70 လၢသူၣ်က့သးပှၢ်အကျါ, ဒီးယသးလၢယပာ်လၢနလိၤန့ၣ် ယကဟံးထီၣ်တနီၤဒီး ယကပာ်စ့ၢ်ကီးယသးလၢပှၤအဂၤ 70 ဝဲန့ၣ်အလိၤ, ဒီးပှၤအဂၤ 70 ဝဲန့ၣ်န့ၣ် ဒ်ကစၢ်ယွၤမၤလိာ်စီၤမိၤၡ့အသိးန့ၣ် ကစၢ်ယွၤပာ်အသးလၢအလိၤ, ကစၢ်ယွၤအတၢ်မၤန့ၣ် တမ့ၢ်ပှၤကညီအသး ယွၤအသးမ့ၢ်အိၣ်ဒီးနၤမး နမၤသ့လီၤ. ဒ်န့ၣ်အသိး တနံၤညါအံၤ တၢ်သးခုကစီၣ်အမုၢ်နံၤအဖီခိၣ်န့ၣ် ဖုကိၣ်သးပၠူၤအမုၢ်နံၤန့ၣ် ပအိၣ်ဒီးတၢ်ဂ့ၢ်အခိၣ်တီ လၢဘၣ်တၢ်ပာ်လီၤတ့ၢ်လံအီၤဒ်အမ့ၢ်တၢ်တိာ်ထူလီၤ. အဝဲန့ၣ်မ့ၢ်ဝဲဒၣ် ထိၣ်ဟူးထိၣ်ဂဲၤတၢ်သးခုကစီၣ်လီၤ. ထိၣ်ဟူးထိၣ်ဂဲၤတၢ်သးခုကစီၣ်, ဒီးလီၤဆီဒၣ်တၢ် ပကိၣ်သးပၠူၤသရိာ်ဒ်န့ၣ် ပအိၣ်စ့ၢ်ကီးဒီး ကစၢ်ယွၤအတၢ်တိာ်တၢ်သုးတၢ်ကျဲၤလၢပအိၣ်ဒီးပှၤပၢၤလီၢ်ဆ့ၣ်နီၤ, ပအိၣ်ဒီးပှၤနဲၣ်တၢ်ခိၣ်ကျၢၢ် ပှၤမၤသကိးတၢ်သ့ၣ်တဖၣ်ဘၣ်နီၤ. အဝဲမ့ၢ်လီၢ်ခၢၣ်သးဒီးမ့ၢ်ဝ့ၢ်တၢ်အိၣ်ဖှိၣ်တခါအဃိဒီး တဒ်သိးဒီးတၢ်အိၣ်ဖှိၣ်လၢ အိၣ်သူၣ်လီၤအသးလၢ ခိသ့ၣ်တဖၣ်ဘၣ်. အဝဲမ့ၢ်လီၢ်ခၢၣ်သးအဃိဒီး ဘၣ်တၢ်လဲၤအီၤဒ်တၢ်ရဲၣ်တၢ်ကျဲၤသ့ၣ်တဖၣ်အိၣ်ဝဲအသိးလီၤ. အဃိန့ၣ်ဒီး ယဲမ့ၢ်ညီနုၢ်န့ၣ် ယဟ့ၣ်တၢ်ဆၢကတီၢ် 45 minute လၢတၢ်ဟ့ၣ်ဂံၢ်ဟ့ၣ်ဘါတၢ်ဒုးသ့ၣ်နီၣ်ထီၣ်သကိးလိာ်ပသးကစၢ်ယွၤကလုၢ်ကထါ, ဘၣ်ဆၣ်သနာ်က့ဒီး psychology အယၤန့ၣ် ပှၤတဂၤန့ၣ် အဆူၣ်ကတၢၢ်န့ၣ် 5 minute လီၤ. 5 minute အပျ့ၤန့ၣ် အသးတစဲး, မ့ၢ်. အဃိန့ၣ် ယဲစးသနာ်က့န့ၣ် 45 မ့ၢ်ဝဲန့ၣ် ယတဲတၢ်ဂ့ၢ်ခွံခါ, ကိးငါလံ 45 တခါမးန့ၣ် အိၣ်ယဲၢ်မံးနံးလီၤ. အဃိန့ၣ် ပှၤတမံဆ့အီၤ ယတဲန့ၣ် ပှၤနီၢ်နီၢ်န့ၣ် အိၣ်ဒၣ်အါညီနုၢ်န့ၣ် 45 မံးနံးလီၤ. ဘၣ်ဆၣ်ဒီး ဒ်ပှၤဘၣ်မူဘၣ်ဒါဟ့ၣ်စိဟ့ၣ်ကမီၤဟ့ၣ်ခွဲးဟ့ၣ်ယာ်အသိးန့ၣ် ပနာ်လၢကမ့ၢ်တၢ်လၢတၢ်ပှဲၤလီၤ. တနံၤညါပကမၤဒၣ်ဒ် ပဒိးန့ၢ်ဘၣ်တၢ်ခွဲးတၢ်ယာ်အသိးစ့ၢ်ကီးန့ၣ်လီၤ. အဃိန့ၣ်ဒီး လၢတၢ်န့ၢ်က့ၤတၢ်ခွဲးတၢ်ယာ်အံၤအဖီခိၣ်န့ၣ် လၢတၢ်ပာ်လုၢ်ပာ်ပှ့ၤက့ၤယွၤအပှၤဂီၢ်မုၢ်သ့ၣ်တဖၣ်အပူၤန့ၣ် ပသးအိၣ်ဆၢဂ့ၤဆၢဝါသကိးလိာ်ပသးဒ်လဲၣ်လီၤ. တနံၤအံၤယွၤအပှၤဂီၢ်မုၢ်လၢဟဲတုၤကိးဒံနီၢ်ဂၤဒဲး, မ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအါ ဒီးသးအတၢ်ဃူတၢ်ဖိးန့ၣ် အိၣ်ဒီးသုထီဘိတဘိယူၢ်ဃီတက့ၢ်. ဒ်ပတဲတ့ၢ်လံအသိးလီၤ. ပဖုကိးသးဘၠူၣ် အဝဲမၤဝဲဒၣ်တၢ်သးခုကစီၣ် အတၢ်ဖံးတၢ်မၤအံၤအပူၤန့ၣ် တလိၣ်လၢပကလီၤဂာ်ဒီးအီၤဘၣ်. မ့မ့ၢ်တခီ ပဖုကိးသးဘၠူၣ် မၤတၢ်သးခုကစီၣ် ပမ့ၢ်လီၤဂာ်ဒီးအီၤအဃိန့ၣ် တနံၤညါအံၤန့ၣ် ပကဘၣ်ဟးလၢပခီၣ် ဘၣ်ဒီးဖုကိးသးဘၠူၣ်ဟးလၢအခီၣ်ဘၣ်. တၢ်အိၣ်အသးတဒ်သိးလၢၤဘၣ် တၢ်လၢပအဲၣ်ဒိးတဲ ဒ်ကစၢ်ယွၤဆိးကါတ့ၢ်တဘျီအခါ ပဖုကိးသးဘၠူၣ်လၢတၢ်သးခုကစီၣ်အဂီၢ်အသိး တနံၤအံၤ ကစၢ်ယွၤသးအိၣ်ဆိးကါပှၤဒ်လဲၣ်န့ၣ် မ့ၢ်ဒၣ်လၢပကမၤသ့ၣ်နီၣ်ထီၣ်သကိးလိာ်ပသးလီၤ. တၢ်ဒုးဆူၣ်ထီၣ်က့ၤ တၢ်သးခုကစီၣ်တၢ်ဖံးတၢ်မၤအဖီခိၣ်န့ၣ် ပအဲၣ်ဒိးတဲပှၤတဂၤအဂ့ၢ်, ပှၤဝဲန့ၣ်န့ၣ် ဖျါဝဲဒၣ်ဖဲလံာ် 1 စီၤပၤ 19, ဒီးမ့ၢ်ဝဲဒၣ် ဝံအ့လံယၤ, ဝံအ့လံယၤ, တၢ်လၢ ဝံအ့လံယၤန့ၣ် ကစၢ်ယွၤမၢဃုထၢဝဲဒၣ် ဝံအလံၤၡါ, ဒီးတနံၤအံၤဒ်လံာ်စီဆှံတၢ်ဖးဖျါထီၣ်အသိးန့ၣ် တၢ်လၢဝံအလံၤၡါဝဲန့ၣ်န့ၣ် ၡူန့ၣ်မုၣ်အဖိကအိၣ်အဂီၢ်န့ၣ် အဝဲကတိၤတၢ်, ဘၣ်ဆၣ်အသီခါန့ၣ် ၡူန့ၣ်မုၣ်တစဲးဆးအီၤ တနာ်ဝဲ, ခီပညီန့ၣ် ကစၢ်ယွၤအဝံဘၣ်ဆၣ်ဒီး ပှၤကညီန့ၣ် ဆိကမိၣ် တၢ်ဆိကမိၣ်လၢအတၢ်ဆိကမိၣ်ဒၣ်ဝဲလီၤ. နကမ့ၢ်ဒၣ်ဝဲပှၤမၤတၢ်သးခုကစီၣ်တနံၤညါန့ၣ်, နကမ့ၢ်ဒၣ်ဝဲပှၤလၢလုၢ်ထီၣ်သးပာ်စီဆှံသးထဲလဲၣ်ထဲလဲၣ်, နတဲကွၢ်, ပှၤတနီၤနီၤန့ၣ် ကနာ်ဝဲဘၣ်ဆၣ်တနာ်ဝဲ, ဆိကမိၣ်ပဲာ်ဖးနီၤဖးဝဲလၢ ဖြစ်နိုင်ခြေရှိမလား မရှိဘူးလား. ဒ်န့ၣ်အသိး ၡူန့ၣ်မုၣ်သထ့မုၣ်ဂၤဝဲန့ၣ် စးသနာ်က့န့ၣ်, ဖဲလၢဝံအလံၤၡါတဲအီၤ ဆၢက့ၤလီၤန့ၣ် နဖိကအိၣ် အဝဲတနာ်ကစၢ်ယွၤအပှၤကညီ ကစၢ်ယွၤအဝံအကလုၢ်ဘၣ်. အထးခိၣ်ဒုးကိးဝဲ ယကစၢ်ဧၢ, ယွၤအပှၤကညီဧၢ, ဘၣ်ဆၣ်သနာ်က့ဒီးနာ်အါဆိဒီးတနာ်အီၤ. ပမ့ၢ်ကွၢ်က့ၤဖဲ 2 စီၤပၤအဆၢဒိၣ် 4 အဆၢဖိ 16 န့ၣ်, ဒီးစံးဝဲဒၣ် တုၤအကတီၢ်အံၤဆၢအလီၢ်ဒီး, ဖဲတၢ်မူအကတီၢ်န့ၣ် နကဖိခွါတဂၤလီၤ. ဒီးၡူန့ၣ်မုၣ်တဂၤတၢ်က့ၤတဲအီၤဒ်အံၤ, ဒီးစံးဝဲဒၣ် တမ့ၢ်ဘၣ်ယကစၢ် ယွၤအပှၤကညီဧၢ, ကတိၤကဘျံးကဘျၣ်ဒီးနကုၢ်ပိာ်မုၣ်တဂ့ၤ. အဃိန့ၣ်ဒီး ပှၤမၤတၢ်သးခုကစီၣ်တနံၤအံၤ အတၢ်လဲၤခီဖျိအတၢ်ကွၢ်ဆၢၣ်မဲာ် ပကထံၣ်ဘၣ်, တဲအါယၤပါယၤ ဟီသရၣ်အါယၤပါယၤ မၤလၢာ်ဂံၢ်လၢာ်ဘါလီၤ. လၢန့ၣ်ဒီးတၢ်မၤန့ၣ် ပာ်ဒၣ်ဒ်ဒီး ပှၤတရၢအံၤ လံၣ်အီၤလီအီၤစ့ၢ် ကတိၤကဘျံးကဘျၣ်တၢ်, တၢ်မ့ၢ်တၢ်တီ တမ့ၢ်တၢ်မ့ၢ်တၢ်တီန့ၣ် ပကွၢ်က့ၤလၢ လံာ် 2 ပ့းတရူးစ့ၢ်ကီး ပကထံၣ်ဘၣ်, ပှၤဒုၣ်ဒွဲၣ်စံးအၢဘၣ်ထွဲဒီး ပှၤမၤတၢ်သးခုကစီၣ် ဒီးလီၤတံၢ်စီဒီ ပထမကမ္ဘာစစ်အခါန့ၣ် missionary သရၣ်သမါဒီး ထံၣ်တၢ်ဒုးတၢ်ယၤ တၢ်ကီတၢ်ခဲအဆၢကတီၢ် ပဆိကမိၣ်လၢကကတိၤတၢ်ကတိၤမနုၤလဲၣ်. ဒုတိယကမ္ဘာစစ် ပှၤမၤတၢ်သးခုကစီၣ်သ့ၣ်တဖၣ် ထံဂ့ၢ်ကီၢ်ဂ့ၢ် ပှၤကလုာ်တၢ်ဒုးတၢ်ယၤ တၢ်တဂၢၢ်တကျၢၤအိၣ်ထီၣ်အသးအခါန့ၣ် ပဆိကမိၣ်ကတဲတၢ်ဂ့ၢ်မနုၤလဲၣ်. လံာ်မးသဲဒုးတပူၤဘၣ်ယၤ ဘၣ်တဘၣ်န့ၣ် ပှၤ ပထမကမ္ဘာစစ်ကတည်းကန့ၣ် ပှၤလၢအဖီၣ်လံာ်စီဆှံ ပှၤလၢအစံၣ်တဲၤတဲလီၤ ကတဲဝဲသပှၢ်ကတၢၢ်လီၤ. မူခိၣ်ဘီမုၢ်ကစၢ်ယ့ၣ်ၡူးခရံာ်တဲဒံးအတၢ်ဒီး ကလၢထီၣ်ပှဲၤထီၣ်လံ, ကွၢ်လၢန့ၣ်တၢ်ဒုးတၢ်ယၤ, ကွၢ်လၢန့ၣ် လၢ ပထမကမ္ဘာစစ်ကတည်းကကတဲ, ဘၣ်ဆၣ်ဒီး ပထမကမ္ဘာစစ်ဝံၤ ပှၤတနီၤကတဲအိၣ်ဖဲလဲၣ်ကစၢ်ယ့ၣ်ၡူးခရံာ်ဟဲ. ဒ်န့ၣ်အသိး ဒုတိယကမ္ဘာစစ်တုၤဃီၤလံ အဆၢကတီၢ်ဖဲန့ၣ်စ့ၢ်ကီး ပှၤစူၢ်က့ၤနာ်က့ၤတၢ် ပှၤမၤတၢ်သးခုကစီၣ်သ့ၣ်တဖၣ်န့ၣ် ကတဲဘၣ်စ့ၢ်ကီး ယွၤအပှၤဂီၢ်မုၢ်သ့ၣ်တဖၣ်လီၤ. ပကစၢ်သးဘိယ့ၣ်ၡူးခရံာ်စံးဘၣ်တဲဘၣ်တ့ၢ် မုၢ်နံၤခံကတၢၢ်တၢ်ကမၤသးအပနီၣ်ဒီးဖျါလီၤအံၤ ကကွၢ်တၢ်မၤအသးဒီးကတဲဝဲစ့ၢ်ကီးလီၤ. တနံၤအံၤ ပဝဲနၤယၤစ့ၢ်ကီး ဘၣ်တဘၣ်ပကတဲအီၤလီၤ. ပှၤတကလုာ်လၢတကလုာ်ဒုးဒိၣ်သးထီဒါယိာ်သး အဃိန့ၣ်ဒီး အဝဲအံၤန့ၣ် မ့ၢ်ဝဲဒၣ်ဖဲကစၢ်ယ့ၣ်ၡူးခရံာ်တဲဒံးဖဲလံာ်မးသဲအပူၤလီၤ. သးကဟဲက့ၤဘူးထီၣ်န့ၣ် မ့ၢ်တၢ်အပနီၣ်မၤအသးသ့ၣ်တဖၣ် သုကနၢ်ဟူ, သုကထံၣ်ဘၣ် တၢ်တတီတလိၤသ့ၣ်တဖၣ်အါထီၣ်အဃိဒီး တၢ်အဲၣ်တၢ်ကွံကဆံးလီၤစှၤလီၤတၢ်သ့ၣ်တဖၣ်အံၤ အဃိန့ၣ်ဒီး ပှၤတနီၤနီၤလၢပှၤခရံာ်ဖိအကျါဒၣ်လဲာ်န့ၣ် လၢခရံာ်အကလုၢ် ခရံာ်အတၢ်အၢၣ်လီၤအဖီခိၣ်န့ၣ် အသးဒံဝ့ၤဒံဝီၤဒီးမၤတရီတပါဝဲလီၤ. စီၤပ့းတရူးအစိၤစ့ၢ်ကီးအိၣ်ဝဲ, အိၣ်ဖဲလဲၣ်, ကစၢ်ယ့ၣ်ၡူးခရံာ်တဲဝဲလၢကဟဲက့ၤ, ပမိၢ်ပပၢ်ပမိၢ်ပပၢ်သ့ၣ်တဖၣ်သံတဘျီဝံၤတဘျီလီၤ, အိၣ်ဖဲလဲၣ်ကဟဲက့ၤ, စီၤပ့းတရူးဘၣ်တဲပျးအီၤ, တမ့ၢ်ကစၢ်မၤယံာ်မၤနီၢ်အသးဒ်ပှၤကညီအသိးဘၣ်. မ့မ့ၢ်မ့ၢ်အဝံသးစူၤသုဃဲးဃဲး, ဒ်သိးဒီးသုတတုၤ ပှၤသုတတုၤဆူတၢ်ဟးဂူာ်ဟးဂီၤနီတဂၤတဂ့ၤလီၤ. အဝဲန့ၣ်န့ၣ်မ့ၢ်တၢ်တခါလၢအပာ်ဖျါထီၣ်က့ၤန့ၣ် တဘျီဘျီန့ၣ် ပတဲတၢ်သးခုကစီၣ်အဂ့ၢ် တၢ်မ့ၢ်တၢ်တီ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ဘၣ်ဆၣ်သနာ်က့ဒီး တမ့ၢ်ပှၤအဂၤ, ပှၤလၢတနာ် တမ့ၢ်ပှၤကလုာ်ဂၤနီၤ, မ့ၢ်ဒၣ် ပပှၤကလုာ်ကညီအကဒဲကဒဲအကျါလီၤ. အဃိန့ၣ်ဒီး ပအဲၣ်ဒိးဒုးဘၣ်ထွဲဖုၣ်ကပတဲတၢစီၤပၤအပူၤန့ၣ် ပှၤတဂၤအဂ့ၢ်လၢအမ့ၢ်ဝံအ့လံယၤအဂ့ၢ်န့ၣ် တနံၤညါအံၤမ့ၢ်တၢ်မၤဆူၣ်ထီၣ်က့ၤ ပသးလၢတၢ်သးခုကစီၣ်အဂီၢ်အဃိဒီး ဝံအ့လံယၤတဲဝဲဒၣ်ဖဲ တၢစီၤပၤအဆၢဒိၣ် 19 အဆၢဖိ 10 အီၤဒီးဖျါလီၤ. အဆၢဖိ 14 အီၤဒီးဖျါလီၤ. တဲဝဲဒၣ်ဒ်အံၤ, ဒီးစံးဝဲဒၣ်, ယသးဆူၣ်လၢယွၤတၢ်သုးမုၢ်အကစၢ်အဂီၢ် ဆူၣ်ဆူၣ်ကလဲာ်လီၤ. ဒ်န့ၣ်အသိး အဆၢဖိ 14 စ့ၢ်ကီး စံးဝဲဒၣ်ဒ်န့ၣ်လီၤ. ဒီးစံးဝဲဒၣ်, ယသးဆူၣ်လၢယွၤတၢ်သုးမုၢ်အကစၢ်အဂီၢ် ဆူၣ်ဆူၣ်ကလဲာ်လီၤ. အသးဆူၣ်မးန့ၣ် တမ့ၢ်အသးဆူၣ်ယိယိဘၣ်, အသးဆူၣ်ဆူၣ်ကလဲာ်လီၤ. ဘၣ်မနုၤအဃိလဲၣ်န့ၣ်, အဂ့ၢ်ဒ်အံၤ, ပှၤအံၣ်စရ့လးဖိလဲၤသဒၣ်နတၢ်အၢၣ်လီၤအီလီၤလီၤ. တဘီ, လဲၤသဒၣ်ကွံာ် ကစၢ်ယွၤအတၢ်အၢၣ်လီၤ မတၤလဲၣ်, ပှၤအံၣ်စရ့လးဖိ. တမ့ၢ်ပှၤအဂၤဘၣ်နီၤ, ပှၤအံၣ်စရ့လးဖိ. တၢ်လၢပှၤအံၣ်စရ့လးဖိန့ၣ်, လၢစီၤမိၤၡ့ကစၢ်ယွၤတဲအီၤ လဲၤဆူဖၤရိၤ လဲၤတဲဘၣ်အီၤ, ပျၢ်ယပှၤဂီၢ်မုၢ် ပှၤအံၣ်စရ့လးဖိ ဒ်သိးအကမၤယတၢ်. လၢကစၢ်ယွၤထုးထီၣ်ကိးထီၣ်အီၤကဒဲန့ၣ် တၢ်လၢကစၢ်ယွၤအပှၤဂီၢ်မုၢ်အံၣ်စရ့လးအတၢ်မၤန့ၣ် အကဘၣ်မၤကစၢ်ယွၤအတၢ်မၤလီၤ. တၢ်အဂၤတအိၣ်ဘၣ်. ပှၤအဂၤတကွၢ်ဖဲသုကမၤ, မ့မ့ၢ်အံၣ်စရ့လးယပှၤဃုထၢန့ၣ် ကဘၣ်မၤယတၢ်. အဝဲန့ၣ်မ့ၢ်ကစၢ်ယွၤအတၢ်တိာ်လၢဃုထၢပှၤအံၣ်စရ့လးဖိလီၤ. တၢ်မၤအဂၤတအိၣ်. ဘၣ်ဆၣ်သနာ်က့ဒီး ဖဲအံၤန့ၣ် အပှၤဂီၢ်မုၢ် အပှၤဃုထၢလၢအမ့ၢ်အံၣ်စရ့လးဝဲအံၤန့ၣ် လဲၤသဒၣ်ကွံာ်ကစၢ်ယွၤအတၢ်အၢၣ်လီၤလံ. ခံဘီတဘီ, မၤလီၤပှီၢ်ကွံာ် နတၢ်လုၢ်အလီၢ်လံ. တမ့ၢ်ပှၤဂၤဟဲမၤလီၤပှီၢ်. ကစၢ်ယွၤ, ပှၤလၢပသ့ၣ်ညါလၢကစၢ်ယွၤအပှၤဂီၢ်မုၢ်န့ၣ် ကစၢ်ယွၤတၢ်လုၢ်လီၢ်လၢကစၢ်ယွၤအဂီၢ်န့ၣ် မၤလီၤပှီၢ်ဝဲစ့ၢ်ကီး. တမ့ၢ်ပှၤဟဲမၤလီၤပှီၢ်ဘၣ်နီၤ. ဒ်န့ၣ်အသိးလီၤ. ဒီးမၤသံနဝံတဖၣ်လၢနး ကစၢ်ယွၤအဝံန့ၣ် ဖုကပှၤအံၣ်စရ့လးဖိသ့ၣ်တဖၣ် မၤသံက့ၤဝဲလၢနး, ဒီးအဝဲသ့ၣ်တဖၣ်န့ၣ် ဃုယသးသမူဒ်သိးအကဟံးထီၣ်ကွံာ်အီၤလီၤ. ပှၤလၢအအိၣ်လီၤတဲာ်တ့ၢ်ထဲတဂၤလၢအမ့ၢ်ဝံအ့လံယၤဒၣ်လဲာ်န့ၣ် တစ့ၢ်ကီးပာ်မူဝဲ, စ့ၢ်ကီးဖျိးဝဲအလၢာ်လီၤ. အဃိန့ၣ်ဒီး ဝံအ့လံယၤန့ၣ် အိၣ်ဒီးတၢ်သးဆူၣ်ဆူၣ်ကလဲာ်လီၤ. တၢ်လၢအဝဲအသးဆူၣ်အီၤန့ၣ် ပအဲၣ်ဒိးတဲလၢ တၢ်လၢဆီၣ်အီၤန့ၣ်အိၣ်, တၢတဘီန့ၣ် ကစၢ်ယွၤအပှၤဂီၢ်မုၢ်လၢမ့ၢ်ပှၤအံၣ်စရ့လးန့ၣ် လဲၤသဒၣ်ကွံာ်ယွၤအတၢ်အၢၣ်လီၤ, မၤဟးဂီၤကွံာ်ကစၢ်ယွၤအတၢ်လုၢ်လီၢ်, ဒီးဒ်န့ၣ်အသိး မၤသံကစၢ်ယွၤအဝံသ့ၣ်တဖၣ်လၢနး, ပှၤလၢအိၣ်တ့ၢ်ထဲတဂၤတီမးန့ၣ် ကစ့ၢ်ကီးမၤသံအပျိာ်လီၤ. တၢ်ဂ့ၢ်ဝဲန့ၣ်အဃိ ဝံအ့လံယၤအသးဆူၣ်ဒိၣ်မး. အသိးန့ၣ် တနံၤညါအံၤ ခဝ့ၡၢၣ်အပာ်လီၤတၢ်တိာ်လၢ ထိၣ်ဟူးထိၣ်ဝဲတၢ်သးခုကစီၣ်အဃိဒီး မိၢ်ပၢ်ဒီပုၢ်ဒီဝဲၢ်ကိးဒံနီၢ်ဂၤဒဲးလၢတၢ်အဲၣ်အီၤသ့ၣ်ဧၢ, တၢ်ဂ့ၢ်မနုၤန့ၣ်အဃိ ကမၤဆူၣ်ထီၣ်က့ၤပသးလၢတၢ်သးခုကစီၣ်အဂီၢ်လဲၣ်. ကဘၣ်အိၣ်လီၤတံၢ်လီၤဆဲး. တၢ်ဂ့ၢ်မနုၤအဃိတနံၤညါအံၤ ဂ့ၤလၢပအၢၣ်လီၤတူၢ်လိာ်လၢ ပကဘၣ်မၤဆူၣ်ထီၣ်က့ၤတၢ်သးခုကစီၣ်လဲၣ်. ဖဲမဟါကယသုကွၢ်သရၣ်မုၣ်ဒိၣ်ဘျုး ပဆိကမိၣ် မိၢ်ပၢ်ဒီပုၢ်ဒီဝဲၢ်ပှၤအိၣ်လၢကိၣ်သးပူၤသရိာ်ဖဲအံၤန့ၣ် ကိးဒံနီၢ်ဂၤဒဲး လိၣ်ပတဲအီၤလၢ ကသးဆူၣ်ဒံးလၢ လိၣ်ပထိၣ်ဟူးထိၣ်ဂဲၤအီၤဒံးလၢတၢ်သးခုကစီၣ်အဂီၢ်ဒံးဧါ. ပသရၣ်မုၣ်ဒုးတဲဝဲလီၤ. ပစံးဘျုးက့ၤပသရၣ်မုၣ် အဝဲ overall န့ၣ် ကွၢ်က့ၤဝဲဒၣ် ပှၤလၢဟဲအိၣ်ဟဲဆိးဖဲပဝ့ၢ်ပသံးဖဲ ဒီးလီၤဆီဒၣ်တၢ်ဘူၣ်ထီၣ်ဘါယွၤဒီးမၤသကိးတၢ်လၢကိၣ်သးပူၤသရိာ်ဖဲအံၤန့ၣ် မ့ၢ်တ့ၢ်လံပှၤလၢအမၤတၢ်သးခုကစီၣ်ကိးဒံနီၢ်ဂၤဒဲးလီၤ. ဘၣ်ဆၣ်ဒီးဒ်ပမ့ၢ်ပှၤဟီၣ်ခိၣ်ဖိအသိးန့ၣ် အလီၢ်အိၣ်လၢပဘၣ် ဒုးသ့ၣ်နီၣ်မၤသ့ၣ်နီၣ်ထီၣ်သကိးလိာ်ပသးန့ၣ် ပဝဲခံဂၤလၢာ်စ့ၢ်ကီး ပအၢၣ်လီၤဒ်န့ၣ်လီၤ. အဃိန့ၣ်ဒီး ပမိၢ်ပၢ်ဒီပုၢ်ဒီဝဲၢ်လၢဆ့ၣ်နီၤဖဲကိးဒံနီၢ်ဂၤဒဲး စးထီၣ်လၢအဆံးကတၢၢ်တုၤလၢအဒိၣ်ကတၢၢ် ပတစံးလၢပတမ့ၢ်ပှၤမၤတၢ်သးခုကစီၣ်ဒ်န့ၣ်ဘၣ်. ပမ့ၢ်တ့ၢ်လံပှၤမၤတၢ်သးခုကစီၣ်လီၤ. ဒ်န့ၣ်အသိး ပမ့ၢ်ပှၤလၢပှၤပှဲၤဒုး ပတတဲဘၣ် လံာ် 1 ကရံၣ်သူး ဆၢဒိၣ် 10 ဆၢဖိ 12 န့ၣ် တဲစ့ၢ်ကီးဝဲဒၣ်လၢ မၤသးဒ်န့ၣ်ဒီး ပှၤလၢအဆိကမိၣ်လၢအအိၣ်ဆၢထၢၣ်န့ၣ် ဒ်သိးအသုတလီၤဃံၤတဂ့ၤဒီး မ်အပလီၢ်သးတက့ၢ်. ဘၣ်မနုၤအဃိလဲၣ်န့ၣ် ပဒုၣ်ပဒါန့ၣ်မုၣ်ကီၤလံၢ်လီၤ. ကစၢ်ယ့ၣ်ၡူးခရံာ်တဲဘၣ်စီၤၡံမိၣ်ပ့းတရူး, ကွၢ်ကွၢ်, မုၣ်ကီၤလံၢ်ဃ့ဂုာ်သု ဒ်ဘုအသိးန့ၣ်လီၤ. မ့မ့ၢ်ယဲဒၣ်အံၤ ဒ်သိးနတၢ်နာ် သုတဟးဂီၤကွံာ်တဂ့ၤဒီး ယဘါထုကဖၣ်န့ၣ်လံနဂီၢ်လံ. တုၤနဃၣ်လိာ်က့ၤနသးဒီး ဒုးဆူၣ်ထီၣ်နဒီပုၢ်ဝဲၢ်အဂံၢ်ဘါတက့ၢ်. တၢ်လၢပကထံၣ်ဘၣ်ဝဲအံၤန့ၣ် တမ့ၢ်လၢပတဲလီၤပသး ပတဲလိာ်သကိးလိာ်ပသးလၢ အဂံၢ်စၢ်ဘါစၢ်အဃိ လိၣ်ပထိၣ်ဟူးထိၣ်ဂဲၤအီၤဘၣ်. မ့မ့ၢ်တခီန့ၣ် ပကဆိကမိၣ်က့ၤဖုမုၢ်ကဝံအ့လံယၤအဂ့ၢ်လီၤ. တၢ်လၢအလီၤဂာ်ဒီး ပှၤအံၣ်စရ့လးဖိလဲၤသဒၣ်ကစၢ်ယွၤအတၢ်အၢၣ်လီၤလီၤန့ၣ်မ့ၢ်တၢ်မနုၤလဲၣ်. တနံၤညါအံၤ ကစၢ်ခရံာ်ပှၤလၢစူၢ်က့ၤနာ်က့ၤအီၤတနီၤန့ၣ် တၢ်မူထူန့ၣ် တသ့ပာ်လုၢ်ပာ်ပှ့ၤ အဝဲန့ၣ်န့ၣ်လီၤဂာ်ဒီး တဘျီအခါပှၤအံၣ်စရ့လးဖိလဲၤသဒၣ်ကွံာ်ကစၢ်ယွၤအတၢ်အၢၣ်လီၤလီၤ. တနံၤညါအံၤပှၤခရံာ်ဖိ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်အပျဲၢ်အဘီၣ်န့ၣ် ပှၤတနီၤနီၤ လိၣ်ဘၣ်လံလၢ ပကဘၣ်ဒုးသ့ၣ်နီၣ်ထီၣ်က့ၤအီၤလီၤ. လၢကပာ်လုၢ်ပာ်ပှ့ၤလၢအသုတလဲၤသဒၣ်ကွံာ်ကစၢ်ခရံာ်အတၢ်အၢၣ်လီၤ. ကစၢ်ခရံာ်အတၢ်အၢၣ်လီၤပှၤန့ၣ် မ့ၢ်ဒၣ်ပှၤလၢအစူၢ်က့ၤနာ်က့ၤအီၤန့ၣ် ကန့ၢ်က့ၤတၢ်မူအထူအယိာ်လီၤ. အဝဲအံၤန့ၣ်မ့ၢ်ပဝဲပှၤခရံာ်ဖိသ့ၣ်တဖၣ်ကိးဒံနီၢ် အဃိဒီးပမ့ၢ်သံကွၢ်ယိယိဖိလၢပကစံးတၢ်န့ၣ် ဘၣ်မနုၤအဃိနစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လဲၣ်. ဘၣ်မနုၤအဃိနစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လဲၣ်. ယိယိဖိလီၤ. ပှၤတနီၤနီၤန့ၣ် စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ကဟဲလၢတၢ်ဂ့ၢ်အါမံၤအါမံၤ ပသ့ၣ်ညါမးမး, လိၣ်ဆဲးအမါ လိၣ်ဆဲးအဝၤအဃိ ပတဲအဒဲးလီၤ. တနီၤနီၤန့ၣ် မိၢ်လုၢ်ပၢ်လၢ်အဃိကအိၣ်, အဃိန့ၣ်ဒီး ဖဲအံၤန့ၣ် ပတဲလၢ တနံၤညါအံၤန့ၣ် ပမ့ၢ်တသ့ၣ်ညါ တၢ်အဂံၢ်ထံးဝဲန့ၣ်ဘၣ်ဒီး တလီၤဆီလၢပလဲၤသဒၣ်ကွံာ်ဒံးဘၣ်. ဘၣ်မနုၤအဃိလဲၣ်န့ၣ် ပကဲထီၣ်ပှၤခရံာ်ဖိဘၣ်ဆၣ်သနာ်က့ဒီး ပှၤခရံာ်ဖိတဂၤအကံၢ်အစီအကံၢ်အလဲ တၢ်လၢပကဘၣ်သ့ၣ်ညါအီၤန့ၣ် ပမ့ၢ်တသ့ၣ်ညါအဃိန့ၣ် ပကတဲလၢ တဘၣ်ဃဲၤလၢပကလဲၤသဒၣ်ကွံာ် တၢ်အၢၣ်လီၤအီလီၤသ့ၣ်တဖၣ် တၢ်အၢၣ်လီၤအီလီၤမ့ၢ်တၢ်မနုၤတၢ်တမ့ၢ်ပကသ့ၣ်ညါအီၤ. ပကတဲဖဲလံာ်မးသဲဖီခိၣ်တစဲးတၢ်ဂ့ၢ်, လံာ်မးသဲအပူၤန့ၣ် ကစၢ်ယ့ၣ်ၡူးခရံာ်သံကွၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်ဒ်အံၤ, 16 အီၤ, လံာ်မးသဲဆၢဒိၣ် 16 န့ၣ်, သုနၢ်ဟူပှၤတဲယဂ့ၢ်လဲၣ်. နၤန့ၣ်မ့ၢ်ဝံတဂၤဂၤ, နၤမ့ၢ်စီၤမိၤၡ့, နၤန့ၣ်မ့ၢ်ဝံအ့လံယၤ, ကဲထါဘၣ်ဒီးပှၤတဲ ကွၢ်လီၤက့ၤအပျဲၢ် 12 ဂၤ, ကစၢ်ယ့ၣ်ၡူးခရံာ်သံကွၢ်အပျဲၢ် 12 ဂၤ, မ့မ့ၢ်သုသကိး 12 ဂၤ သုကတဲယၤယၤန့ၣ်မတၤလဲၣ်. ပှၤအကျါပှၤမဲာ်အပျံၤသွဲၣ် ပှၤအနီၣ်ချ့စီၤပ့းတရူး, နမ့ၢ်ခရံာ်ယွၤလၢအမူဝဲတဂၤအဖိခွါလီၤ. ကစၢ်ယ့ၣ်ၡူးခရံာ်ကွၢ်လီၤမဲာ်, စီၤၡံမိၣ်, ပၢ်ယိၤနၤ နဘၣ်ဆိၣ်ဂ့ၤန့ၣ်လီၤ. တၢ်ညၣ်ဒီးတၢ်သွံၣ်န့ၣ် တလီၣ်ဖျါဘၣ်လၢနၤဘၣ်. မ့ၢ်ယပၢ်အိၣ်လၢမူခိၣ်လီၣ်ဖျါဝဲလၢနၤလီၤ. တၢ်တခါလီၤစဉ်းစား, ပကဆဲးဆိကမိၣ်, တချုးလၢပဆိကမိၣ် ပကဟ့ၣ်တၢ်ဒိတခါ, တနံၤညါအံၤ ကိၣ်သးပျူၣ် အတၢ်မၤဘူၣ်မၤတီၢ် အတၢ်ထူးတၢ်တီၤ ယမ့ၢ်ဃ့ပှၤမီၢ်မံကၣ်သ့တၢ်ဘၣ် ပှၤကဟ့ၣ်ယၤဘၣ်. ပတတဲဒံး ပကကွၢ်လၢပကျါပှၤလၢ ဖံးအီၣ်မၤအီၣ်ဘၣ်လီၢ်ဘၣ်စး မ့ၢ်အိၣ်လၢအသီၣ်, ပှၤတဂၤလၢနတစံးဆၣ်အီၤ နတထံၣ်ဘူးအီၤ နတသ့ၣ်ညါ မ့ၢ်ဃ့နၤနဟံၣ်အသီၣ် နမံကၣ်သ့တၢ်အသီၣ် နကဟ့ၣ်အီၤဧါ. ပတလီလီၤပသးက့န့ၣ် ပတဟ့ၣ်ဘၣ်. ပှၤလၢပတနာ်အီၤ ပှၤလၢပတစံးဆၣ်အီၤန့ၣ် ပတဟ့ၣ်အီၤ. အခဲအံၤန့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဆဲးတဲကဒီးဝဲဒၣ် စီၤၡံမိၣ်ပ့းတရူးလၢနမ့ၢ်လၢာ်, ယတၢ်အိၣ်ဖှိၣ်န့ၣ် ယကသူၣ်ထီၣ်လၢနလိၤ, မူခိၣ်, တၢ်လၢနစၢဃာ်လၢမူခိၣ်န့ၣ်, လၢဟီၣ်ခိၣ်န့ၣ် လၢမူခိၣ်တၢ်ကစၢဃာ်, တၢ်လၢနဃ့ၢ်လီၤလၢဟီၣ်ခိၣ်န့ၣ် လၢမူခိၣ်တၢ်ကဃ့ၢ်လီၤစ့ၢ်ကီး, ဒီးပျုၢ်ပူၤအပဲတြီတဖၣ်န့ၣ် တမၤဟးဂီၤဘၣ်ဘၣ်. ဖဲန့ၣ်တၢ်ကတိၤလၢဖုၣ်ကပဲာ်ဒီးန့ၣ် ယကဟ့ၣ်လီၤနၤလၢမူခိၣ်အဘီအမုၢ်အနီၣ်ဝံၤခံလီၤ. ပှၤတဂၤလၢကစၢ်ခရံာ်ကဟ့ၣ်လီၤမူခိၣ်အဘီအမုၢ်အနီၣ်ဝံၤခံန့ၣ်န့ၣ် လီၤဆိကမိၣ်အါကံ, စံးဆၣ်လီၤမးဒီး တၢ်ကအါလၢနၤလီၤတမ့ၢ်. ဖဲန့ၣ်န့ၣ် တၢ်ကတိၤပာ်ထွဲတခါ, ပျုၢ်ပူၤအပဲတြီတဖၣ်တမၤနၢၤမၤဃၣ်ဘၣ်အီၤဘၣ်န့ၣ်, ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်, တၢ်ညၣ်ဒီးတၢ်သွံၣ်န့ၣ်မ့ၢ်ပျုၢ် မၤနၢၤပာ်စၢၤအီၤလီၤ. တၢ်လၢပျုၢ်န့ၣ် မ့မ့ၢ်တၢ်ညၣ်လၢတၢ်သွံၣ်န့ၣ် တဘၣ်လဲၤပျးအီၤန့ၣ် နကိးဒဲးမၤနၢၤပာ်စၢၤဝံၤ ရှဲရှဲဖိလီၤ. ဖဲအံၤန့ၣ် တၢ်သ့ၣ်ညါခရံာ်ဝဲအံၤန့ၣ် တမ့ၢ်တၢ်ညၣ်ဒီးတၢ်သွံၣ်အတၢ်သ့ၣ်ညါဘၣ်. ဒ်ပစံးဒ်သိး တမ့ၢ်စီၤပ့းတရူးဟဲက့ၤယ့နံလၢ ကစၢ်ယ့ၣ်ၡူးခရံာ်ကိးမုၢ်နံၤအတၢ်သ့ၣ်ညါဘၣ်. တမ့ၢ်ထံၣ်ဘၣ်ကစၢ်ယ့ၣ်ၡူးခရံာ်မၤတၢ်လီၤလး ကူစါယါဘျါတၢ် ဟီထီၣ်တၢ်နါ စံၣ်တဲၤတဲလီၤတၢ် တၢ်သ့ၣ်တဖၣ်အံၤ တမ့ၢ်လၢတၢ်ဝဲန့ၣ်အဖီခိၣ်ဘၣ်. မ့မ့ၢ်တခီန့ၣ် ယွၤအသးစီဆှံအတၢ်ဒုးသ့ၣ်ညါအီၤ လၢကသ့ၣ်ညါတၢ်ဝဲန့ၣ်အဂီၢ်. အဃိန့ၣ်ဒီး တၢ်ဝဲန့ၣ်အဖီခိၣ်မးန့ၣ် ခရံာ်စံးဆၣ်အီၤန့ၣ် ဒီးခရံာ်အးလီၤအီၤလၢမူခိၣ်ဘီမုၢ်အနီၣ်ဝံၤခံ, ဒီးခရံာ်အၢၣ်လီၤစ့ၢ်ကီးတၢ်လၢတၢ်အိၣ်ဖှိၣ် တၢ်သ့ၣ်ညါခရံာ်လၢအမ့ၢ်တၢ်ဟဲလၢပၢ်ယွၤန့ၣ် ပျုၢ်ပူၤအပဲတြီမၤဝဲတနံၤ ဒ်ပတဲအသိးလီၤ. တၢ်သ့ၣ်ညါအပတီၢ် မ့မ့ၢ်ဒၣ်တၢ်ညၣ်ဒီးတၢ်သွံၣ်အတၢ်သ့ၣ်ညါအဃိန့ၣ် ပျုၢ်ပူၤအပဲတြီမၤဟးဂီၤန့ၢ်ဒံး. တနံၤညါအံၤပဝဲ ဖုသၣ်ဘျုးအဖိလံ, ပှၤခရံာ်ဖိ ပတၢ်သ့ၣ်ညါတၢ်သးခုကစီၣ် မ့မ့ၢ်ဒၣ်ပမိၢ်ပပၢ်တဲယုာ်ပှၤအဃိန့ၣ် ဟးဂီၤသ့ဒံး. ဘၣ်ဆၣ်ဒီးမ့မ့ၢ်တၢ်ဟဲလၢယွၤအအိၣ်လၢယွၤအသးဒုးသ့ၣ်ညါပှၤတၢ်သးခုကစီၣ်အဃိန့ၣ် တဟးဂီၤ. တလိၣ်ဝဲဆိုတော့လိၣ်, ပှၤကညီအတၢ်ဒုးသ့ၣ်ညါလိၣ်, ဘၣ်ဆၣ်လၢတၢ်ဝဲန့ၣ်အဖီခိၣ် ယွၤအသးစီဆှံကဘၣ်ဒုးနၢ်ပၢၢ်ဒုးသ့ၣ်ညါပှၤဂၢၢ်ဂၢၢ်ကျၢၤကျၢၤလီၤ. အဃိန့ၣ်ဖဲအံၤန့ၣ် ပတဲထဲန့ၣ်ဆင့်ဒၣ်လဲာ်န့ၣ် ပိာ်ထွဲထီၣ်အခံန့ၣ် တၢ်မနုၤမၤအသးဒ်လဲၣ်န့ၣ် ပကကွၢ်က့ၤဖဲလံာ်မးသဲအဆၢဒိၣ် 16 ဖဲအမဲာ်ညါန့ၣ် ဒီးကစၢ်ယ့ၣ်ၡူးကတဲ ပှၤကစ့ဖီၣ်ယၤ, ပှၤကဒိယၤတီၢ်ယၤ, ပှၤသူၣ်က့သးပှၢ်အမဲာ်ညါဒီး ပှၤကမၤသံယၤ. ဝံၤဒီးမးန့ၣ် သၢသီမ့ၢ်ပှဲၤလီၤန့ၣ် ယကဂဲၤဆၢထၢၣ်သမူထီၣ်က့ၤ, စီၤပ့းတရူးကိးကစၢ်ယ့ၣ်ၡူးကဟဲလၢတဘျး, တၢ်ဝဲတဘၣ်မၤအသးဒီးနၤ, တၢ်ဝဲလ့ၤတက့ၤတဘၣ်မၤဒီးသး ပယီၤကျိာ်န့ၣ် သူဝဲဒၣ် စီၤပ့းတရူး အပြစ်တင်ဝဲဒၣ်ကစၢ်ယ့ၣ်ၡူးခရံာ်, မ့မ့ၢ်ပှၤကညီကျိာ်လံာ်စီဆှံ သူဝဲဒၣ်လၢသိၣ်ဃီၣ်ကစၢ်ယ့ၣ်ၡူးခရံာ်ပှၤန့ၣ်, ကစၢ်ယ့ၣ်ၡူးခရံာ်ကွၢ်လီၤအမဲာ်, ပ့းတရူး, ဒုၣ်ဒါဧၢ, ဟးထီၣ်ကွံာ်လၢယလီၢ်ခံ, နမ့ၢ်ယလီၤဃံၤအလီၢ်လီၤ. နမ့ၢ်ယလီၤဃံၤအလီၢ်လီၤ. ဖုမုၢ်ကနမ့ၢ်လၢာ်, ယကသူၣ်ထီၣ်ယတၢ်အိၣ်ဖှိၣ်လၢနဖီခိၣ်, ယကဟ့ၣ်လီၤနၤလၢမူခိၣ်ဘီမုၢ်အနီၣ်ဝံာ်ခံ, တၢ်လၢနစၢဃာ်လၢဟီၣ်ခိၣ်ချၢလၢမူခိၣ်န့ၣ် တၢ်ကစၢဃာ်, တၢ်လၢနပျၢ်လီၤလၢဟီၣ်ခိၣ်ချၢလၢမူခိၣ်တၢ်ကပျၢ်ခဲလၢာ်. အခဲစီၤပ့းတရူးဒုၣ်ဒါဧၢ, ကလၤဝါကျိာ်သူဝဲဒၣ် Satan, မုၣ်ကီၤလံၢ်. အဃိန့ၣ်တၢ်လၢပအဲၣ်ဒိးတဲမနုၤလဲၣ်န့ၣ်, ပှၤလၢအသ့ၣ်ညါခရံာ်လၢ သ့ၣ်ညါတၢ်သ့ၣ်ညါဟဲခီဖျိလၢကစၢ်ယွၤ, တမ့ၢ်တၢ်ညၣ်တၢ်သွံၣ်တၢ်လီၣ်ဖျါဒၣ်လဲာ်, ကစၢ်ခရံာ်ကိးအီၤလၢဒုၣ်ဒါ, ကဲထီၣ်ခရံာ်အဒုၣ်ဒါ, သိၣ်ဆူယလီၢ်ခံ ဟဲအိၣ်လၢယမဲာ်ညါဒီး နမ့ၢ်ယလီၤဃံၤလီၤ ယဘၣ်တိၢ်အလီၢ်လီၤ. တၢ်လၢပခီၣ်ဘၣ်တၢ်အံၤန့ၣ် တၢ်အိၣ်လၢပမဲာ်ညါ ပကိးလၢပခီၣ်ဘၣ်တၢ်အံၤလီၤ. ကစၢ်ယ့ၣ်ၡူးခရံာ်တတီၢ်လီၤစီၤပ့းတရူးလၢတၢ်မဲာ်ညါ ဘၣ်မနုၤအဃိလဲၣ်န့ၣ် စီၤပ့းတရူးအကတီၢ်ဖဲန့ၣ်န့ၣ် မ့ၢ်တၢ်လီၤဃံၤလၢကစၢ်ယ့ၣ်ၡူးခရံာ်အဂီၢ်, ကစၢ်ယ့ၣ်ၡူးခရံာ်မံထွဲဘၣ် ကစၢ်ယ့ၣ်ၡူးခရံာ်လီၤဃံၤလီၤ. အဃိန့ၣ် ကစၢ်ယ့ၣ်ၡူးခရံာ်တလိၣ်ဆဲးတၢ်ဝဲန့ၣ်, ဖဲန့ၣ်န့ၣ် တဲထွဲတၢ်ဝံၤတခါဒ်အံၤ, အဂ့ၢ်ဒ်အံၤ, နသးတအိၣ်ဘၣ်ကစၢ်ယွၤအတၢ်ဘၣ်, နသးအိၣ်ပှၤကညီအတၢ်လီၤ. မိၢ်ပၢ်ဒီပုၢ်ဝဲၢ်လၢတၢ်အဲၣ်သ့ၣ်ဧၢ, ပကဲထီၣ်ကစၢ်ခရံာ်အပျဲၢ်အဘီၣ်, တနံၤညါအံၤ ပမူလၢတၢ်သးခုကစီၣ်အဂီၢ်န့ၣ် တၢ်လၢအယီနီသီကီမၤအသးန့ၣ်, ပမ့မ့ၢ်သနာ်က့ပှၤလၢပာ်လီၤတ့ၢ်လံသးဂၢၢ်ဂၢၢ်ကျၢၤကျၢၤ, ဒီးပမ့ၢ်သးအိၣ်ဒံးပှၤကညီအတၢ်, မ့ၢ်တသးအိၣ်ဘၣ်ယွၤအတၢ်အဃိန့ၣ် ပကကဲထီၣ်က့ၤဒုၣ်ဒါလၢတၢ်သးခုကစီၣ်အဂီၢ်လီၤ. လၢတၢ်သးခုကစီၣ်အတၢ်ဖံးတၢ်မၤပူၤန့ၣ် ပကကဲထီၣ်က့ၤဒုၣ်ဒါသပှၢ်ကတၢၢ်လီၤ. ဖုမုၢ်ကၢၢ်န့ၣ် စီၤပ့းတရူးန့ၣ် ပတဲဝံၤလံ, ပှၤစိတ်ချလောက်, ကစၢ်ခရံာ်စိတ်ချ, ဒၣ်ကယဲၢ်န့ၣ် ဖုမုၢ်ကၢၢ် ကဲထီၣ်က့ၤတၢ်အဒုၣ်ဒါလၢကစၢ်ခရံာ်အဂီၢ် ခီဖျိလၢ တသးအိၣ်ကစၢ်ယွၤအတၢ်ဒီး သးအိၣ်ပှၤကညီအတၢ်အဃိလီၤ. အဃိန့ၣ်ဒီး ပကတဲတၢ်ယိယိဖိလီၤ, ပကဲပှၤကညီ, ပသးအိၣ်ပှၤကညီအတၢ်တသ့ ကစၢ်ယွၤဧၢ. ကစၢ်ယ့ၣ်ၡူးခရံာ်တတဲလၢသ့တသ့ဧၢ, ဃုထၢ, ဃုထၢ, နမ့ၢ်သးအိၣ် နကဲပှၤခရံာ်ဖိတဂၤ, နမ့ၢ်သးအိၣ်ပှၤကညီအတၢ်န့ၣ် နကကဲထီၣ်ဒုၣ်ဒါလၢခရံာ်အဂီၢ်လီၤ. နမ့ၢ်သးအိၣ်ယွၤအတၢ်ဒ်န့ၣ် right. ဖဲအံၤန့ၣ် ပဝဲလၢမုၢ်မဆါတနံၤ ပတတဲပှၤဂၤဘၣ်. ပကဲပှၤဟီၣ်ခိၣ်ဖိ ပသးအိၣ်ဘၣ်ပှၤကညီအတၢ်တသ့ဧါ. ဖဲအံၤန့ၣ်မ့ၢ်တၢ်တခါလၢအကါဒိၣ်လီၤ. အဃိန့ၣ်ဒီးတနံၤညါအံၤ ပှၤကမၤတၢ်သးခုကစီၣ်သ့ၣ်တဖၣ် ပထံၣ်ဘၣ်က့ၤ လၢဝံအ့လံယၤအသးဆူၣ်လၢတၢ်ဂ့ၢ်အဖီခိၣ်န့ၣ် တနံၤညါအံၤ ပသးဆူၣ်လၢတၢ်ဂ့ၢ်သ့ၣ်တဖၣ်အံၤအဖီခိၣ်လီၤ. လီၤဆီဒၣ်တၢ်ပှၤအဂၤပတတဲဘၣ် မ့မ့ၢ်တခီလၢတၢ်ထိၣ်ဟူးထိၣ်ဂဲၤထီၣ်က့ၤတၢ်သးခုကစီၣ်အဖီခိၣ်န့ၣ် အဲၣ်ဒိးတဲဒ်အံၤလီၤ. ကစၢ်ယ့ၣ်ၡူးခရံာ်အတၢ်ပာ်သူၣ်ပာ်သး ဖဲလံာ်ယိၤဟၣ်အဆၢဒိၣ် 12 န့ၣ် ဖဲမုၢ်က ပပသရၣ်မုၣ်သ့ၣ်တဖၣ်သးဝံၣ်ဃံၢ်ခံတၢ်သးဝံၣ်, ဖုသၣ်ဖၠူၣ်န့ၣ် လီၤဂာ်ဒီးဘုချံတဖျၢၣ်လၢအလီၤတဲာ်အုၣ်သံ, ဝံၤမးန့ၣ် မဲထီၣ်သးထီၣ်အါထီၣ်ဂီၢ်ဒီး ကစၢ်ယ့ၣ်ၡူးခရံာ်စ့ၢ်ကီးတဲဝဲဖဲန့ၣ် ဘၣ်ထွဲဒီးအတၢ်သံအဂ့ၢ်လီၤ. ဘုချံတဖျၢၣ်မ့ၢ်တလီၤတဲာ်, ဒီးအဝဲတဲထွဲဝဲဒၣ်ဒ်အံၤ, ဒီးခဲကနံၣ်အံၤ ယသူၣ်ကိၢ် ယသးကိၢ်, ဒီးမ့ၢ်ယကစံး, ပၢ်ဧၢ, အုၣ်က့ၤခီၣ်က့ၤယၤလၢအနၣ်ရံၣ်အံၤတက့ၢ်န့ၣ်ဧါ. မ့မ့ၢ်လၢတၢ်အံၤအဃိ ယဟဲဆူနၣ်ရံၣ်အံၤလီၤ. ပၢ်ဧၢ, ဒုးလၤကပီၤနမံၤတက့ၢ်. ဒီးဖဲန့ၣ်န့ၣ် တၢ်ကလုၢ်သီၣ်လၢမူခိၣ်လၢ ယဒုးလၤကပီၤတ့ၢ်လံ, ယကဒုးလၤကပီၤကဒီးဒံးလီၤ. မိၢ်ပၢ်ဒီပုၢ်ဝဲၢ်လၢတၢ်အဲၣ်သ့ၣ်ဧၢ, ဒ်ပတဲဖုမုၢ်ကၢၢ်လၢအသီခါန့ၣ် ပလဲၤလီၤဂာ်ဒီးဖုသၣ်ဖၠူၣ်တသ့ဘၣ်. ပလဲၤလီၤဂာ်ဒီးကစၢ်ခရံာ်တသ့ဘၣ်. ဘၣ်ဆၣ်ဒီး သးတမံၤလၢအအိၣ်လၢယ့ၣ်ၡူးခရံာ်အပူၤန့ၣ် မ့ၢ်အိၣ်လၢပပူၤအဃိန့ၣ် ပကစၢ်သးဘိယ့ၣ်ၡူးခရံာ်တဘျီအခါ တၢ်လဲၤခီဖျိတၢ်ကွၢ်ဆၢၣ်မဲာ်လၢကဘၣ်ကွၢ်ဆၢၣ်မဲာ်လဲၤခီဖျိဝဲန့ၣ်န့ၣ် လၢအဂီၢ်န့ၣ် ဒ်ဟံးန့ၢ်ဟီၣ်ခိၣ်ဖိက့ၢ်ဂီၤအသိးန့ၣ် တၢ်ကိၢ်တၢ်ဂီၤလီၤ. ဘၣ်ဆၣ်ဒီး တဃ့ဝဲလၢကစၢ်ယွၤကဒုးပူၤဖျဲးအီၤဒီးတၢ်ဂ့ၢ်သ့ၣ်တဖၣ်ဘၣ်. မ့မ့ၢ်တခီန့ၣ် အဝဲအၢၣ်လီၤတုၤလၢဝဲလၢတၢ်အံၤအဃိန့ၣ် သးဟဲဆူနၣ်ရံၣ်အံၤလီၤ. အဃိန့ၣ် တနံၤညါအံၤ ပတၢ်ကွၢ်ဆၢၣ်မဲာ်လၢပလဲၤခီဖျိကွၢ်ဆၢၣ်မဲာ်ဘၣ်ဝဲအံၤန့ၣ် တမ့ၢ်တၢ်ဘၣ်စၢၤဘၣ်တီၤ, မ့ၢ်တၢ်ဝဲအံၤအဃိန့ၣ် ကစၢ်ယွၤဒုးမ့ၢ်ပှၤ လၢမုၢ်မဆါတနံၤလီၤ. အဃိန့ၣ်ဒီး တၢ်မနုၤန့ၣ် ကမၤဆံးလီၤစှၤလီၤပှၤလၢတၢ်သးခုကစီၣ်အတၢ်မၤတမံၤန့ၣ်လဲၣ်. စီၤပီလူး လံာ်မၤတၢ်အဆၢဒိၣ် 20 ဖဲန့ၣ်စ့ၢ်ကီး စီၤပီလူးပာ်ဖျါထီၣ်အခန့်ယူချက်လီၤ. အသးသမူဒၣ်လဲာ်န့ၣ် တပာ်ဝဲလၢတၢ်မနုၤမးလၢၤဘၣ်. ကဘၣ်လဲၤဆူယရူၤၡလ့ၣ်, ယရူၤၡလ့ၣ်လဲၤဝဲအဆၢကတီၢ် ပှၤကမၤဒ်လဲၣ်န့ၣ် တသ့ၣ်ညါဝဲအီၤ. ဘၣ်ဆၣ်သနာ်က့ဒီး အဝဲန့ၣ် တၢ်လၢကဘၣ်မၤဝဲန့ၣ် မ့ၢ်တၢ်သးခုကစီၣ် လၢတၢ်အံၤအဃိန့ၣ် ကစၢ်ယွၤကိးထီၣ် မၤဝဲတုၤကတၢၢ်စီၤပီလူး ဖုကိၣ်သၣ်ပျူၤ မ့ၢ်ဆိကမိၣ်ဆိတဂၤဝဲ, ယအိၣ်ဖဲတၢ်လီၢ်ဝဲ ယကလဲၤဖဲန့ၣ် ယကဘၣ်မံလၢကျဲမ့ၢ်ပှၤကတီၢ်ယၤ ပှၤကမၤယၤဒ်လဲၣ်, မ့ၢ်ဟးဆိကမိၣ်တၢ်ဝဲန့ၣ်န့ၣ် တၢ်သးခုကစီၣ်တၢ်မၤတမ့ၢ်ဖုသၣ်ပျူၤကမၤ, ဘၣ်ဆၣ်သနာ်က့ဒီး လၢတၢ်အံၤအဃိန့ၣ် ဖုသၣ်ပျူၤ ဘၣ်တၢ်ဃုထၢထီၣ်အသိးန့ၣ် တနံၤညါအံၤလၢတၢ်အံၤအဂီၢ် ပကမူသကိးလၢတနံၤညါအံၤ တၢ်သးခုကစီၣ်လၢပကထိၣ်ဟူးထိၣ်ဂဲၤက့ၤန့ၣ် ဖဲမုၢ်ကၢၢ်တၢတဘီန့ၣ် ပကဆိၣ်ယံၤအီၤလီၤ. အဃိန့ၣ်ဒီး ပကဆိၣ်ယံၤအီၤအဃိဒီး တနံၤညါတၢ်ကစီၣ်န့ၣ် ဟဲအခဲလီၤ. အဂၤသ့ၣ်တဖၣ်န့ၣ် မ့ၢ်ပတဲမၤနၢ်ပၢၢ်သကိးလိာ်က့ၤပသး ဒီးပခန့်ယူချက်အိၣ်ဒ်လဲၣ်အဖီခိၣ်လီၤ. အဃိန့ၣ်ဒီး တနံၤအံၤလၢတၢ်ထိၣ်ဟူးထိၣ်ဂဲၤတၢ်သးခုကစီၣ်န့ၣ် ပအဲၣ်ဒိးတဲဒ်အံၤလီၤ. ပကဘၣ်အိၣ်ဒီး တၢ်လၢအထိၣ်ဟူးထိၣ်ဂဲၤပှၤလၢတၢ်သးစူၤနီၢ်နီၢ်လီၤ. အဝဲန့ၣ် ပကကွၢ်က့ၤ ဒီးပကဆိကမိၣ်က့ၤတက့ၢ်. တၢ်မၤအသးဒီးပှၤလၢတနံၤညါအံၤဆၢကတီၢ်ဖဲအံၤန့ၣ် ပကထံၣ်ဘၣ်တၢ်မနုၤလၢအလိၣ်ဒီးပှၤလဲၣ်န့ၣ် တၢ်သ့ၣ်ညါ ကစၢ်ယွၤအတၢ်ဘၣ်သး တၢ်သ့ၣ်ညါခရံာ် တၢ်နၢ်ပၢၢ်က့ၤခရံာ်အဝဲန့ၣ်န့ၣ် ကဘၣ်အိၣ်လီၤတံၢ်လီၤဆဲးလီၤ. ကဘၣ်မ့ၢ်လၢကစၢ်ယွၤဒုးသ့ၣ်ညါ ထဲဒၣ်တၢ်ကယဲၢ်န့ၣ် ပဘၣ်ပလီၢ်စ့ၢ်ကီးပသးလၢ ပှၤလၢအအိၣ်ဆၢထၢၣ်န့ၣ် ဒ်သိးအသုတလီၤဃံၤန့ၣ် ကဘၣ်ပလီၢ်သး ဘၣ်မနုၤအဃိလဲၣ်န့ၣ် မုၣ်ကီၤလံၢ်ဃ့ဂုာ်ပှၤဒ်ဘုအသိးလီၤ. မုၣ်ကီၤလံၢ်ဃ့ဂုာ်ပှၤဒ်ဘုအသိးန့ၣ်လီၤ. အဃိန့ၣ်ဒီး အဝဲအံၤအဖီခိၣ်န့ၣ် တၢတဘီန့ၣ် ပကမၤလီၤတံၢ်က့ၤ ပတၢ်သ့ၣ်ညါခရံာ် ပမ့ၢ်သ့ၣ်ညါခရံာ်မ့ၢ်လီၤတံၢ်န့ၣ် ပသ့ၣ်ညါတၢ်သးခုကစီၣ်စံးတၢ်န့ၣ် တၢ်မနုၤလဲၣ်လီၤ. တၢ်သးခုကစီၣ်စံးတၢ်မနုၤလဲၣ် ပမ့ၢ်အဲၣ်ဒိးသ့ၣ်ညါန့ၣ် သ့ၣ်ညါကစၢ်ခရံာ်လီၤတံၢ်လီၤဆဲးန့ၣ် ဒီးပှၤလၢကဒုးသ့ၣ်ညါနၤခရံာ်ဝဲန့ၣ်န့ၣ် ဒ်ကစၢ်ခရံာ်တဲအသိးန့ၣ်မ့ၢ်ဒၣ် ပှၤမၤစၢၤတၢ်သးစီဆှံလီၤ. ပှၤမၤစၢၤတၢ်သးစီဆှံလၢပၢ်မၢလီၤလၢယမံၤန့ၣ် အဝဲဒၣ်ကသိၣ်လိသုလၢတၢ်ခဲလၢာ် ကဒုးသ့ၣ်နီၣ်ထီၣ်က့ၤသုတၢ်လၢယစံးဘၣ်တဲဘၣ်တ့ၢ်သုခဲလၢာ်လီၤ. သးစီဆှံန့ၣ်မ့ၢ်အိၣ်ထီဘိလၢကမၤစၢၤပှၤအဂီၢ်လီၤ. အဝဲအံၤန့ၣ်မ့ၢ်တၢ်တခါလၢပသုးသ့ၣ်နီၣ်ထီၣ်သကိးလိာ်ပသးလီၤ. ခံဘီတဘီ လၢတနံၤညါအံၤ တၢ်မၤဆူၣ်ထီၣ်က့ၤတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် ဒ်ကစၢ်ခရံာ်အသး အၢၣ်လီၤတူၢ်လိာ်ဝဲဒၣ် မ့မ့ၢ်လၢတၢ်အံၤအဃိ ယဟဲဆူနၣ်ရံၣ်အံၤန့ၣ် တနံၤညါတၢ်မၤအသးဒီးပှၤဝဲအံၤန့ၣ် မ့ၢ်အိၣ်ထီဘိဒ်တၢ်မနုၤမးမၤဟးဂီၤဘၣ်တန့ၢ် ပသးဆူၣ်ဝဲဒၣ်လၢ ကစၢ်ယွၤအဂီၢ်န့ၣ်ဂ့ၤ, ဘၣ်ဆၣ်ဒီးကစၢ်ယွၤဒုးသးဆူၣ်ပှၤလၢအဂီၢ်န့ၣ်ပူၤဂ့ၤ. ပှၤကညီအတၢ်သးဆူၣ်န့ၣ် မုၣ်ကီၤလံၢ်မၤဟးဂီၤန့ၣ် တၢ်ညၣ်ဒီးတၢ်သွံၣ် ပတဲခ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 ဲလီၤ. တၢ်ညၣ်ဒီးတၢ်သွံၣ်န့ၣ် ပျုၤပူၤမၤနၢၤအီၤသ့, ဘၣ်ဆၣ်ဒီးတၢ်သးဆူၣ်လၢဟဲလၢယွၤန့ၣ် မုၣ်ကီၤလံၢ်မၤဟးဂီၤတန့ၢ်ဘၣ်. အဃိန့ၣ်ဒီး အဝဲအံၤန့ၣ်တၢ်လၢပအဲၣ်ဒိးဟ့ၣ်ဂံၢ်ဘါဒုးသ့ၣ်နီၣ်ထီၣ်သကိးလိာ်က့ၤပသးလီၤ. ၡူန့ၣ်မုၢ်စ့ၢ်ကီးန့ၣ် တဲဘၣ်အခ့အပှၤဒ်အံၤလီၤ. ယမ့ၢ်တမၤလိာ်နၤအဃိန့ၣ် တဘၣ်မၤစၢ်လီၤနနီၢ်တၢ်န့ၣ်. အဃိန့ၣ်ဒီး ဖဲအံၤန့ၣ် မတၤတဂၤမးတတဲပှၤလၢ တၢ်အိၣ်ဖှိၣ်သရၣ် မတၤတဂၤမးတတဲတၢ်အိၣ်ဖှိၣ်ဖိလၢ ဘၣ်အံၤ နဟဲအိၣ်မူလၢဟီၣ်ခိၣ်ချၢနမၤတၢ်ဝဲအံၤ အါကဲၣ်ဆိးအံၤ တအိၣ်ဘၣ်န့ၣ်. အဃိန့ၣ်ဒီး ဒ်ၡူန့ၣ်မုၢ်အံၤန့ၣ် မ့ၢ်ပှၤအခိၣ်တဂၤအသိးဒီး စံးဘၣ်အခ့အပှၤဒီး ယမ့ၢ်တတဲနၤန့ၣ် မၤစၢ်လီၤတဂ့ၤအသိးန့ၣ် တနံၤညါအံၤ ပကစၢ်သးဘိယ့ၣ်ၡူးခရံာ် တတဲပှၤလၢ မၤစၢ်လီၤနီတဘီဘၣ်, နီတဘီဘၣ်. အဃိန့ၣ် ပသုတမၤစၢ်လီၤက့ၤ ပသးလၢအမ့ၢ်တၢ်သးခုကစီၣ်အသး တၢ်သ့ၣ်ညါခရံာ်ဒီးတၢ်မၤမူထွဲမၤထွဲခရံာ်အတၢ်ဘၣ်သးန့ၣ်တဂ့ၤ. တနံၤညါအံၤ လၢခံကတၢၢ်န့ၣ် ယအဲၣ်ဒိးဆိၣ်ဂ့ၤဒၣ်ဒ်အံၤလီၤ. တၢ်ဂ့ၢ်တၢ်ကျိၤန့ၣ် အစ့ၣ်လၢတအိၣ် ဒီးပတဲလီၤ မ့မ့ၢ် 45 မံးနံးန့ၣ် အနည်းဆုံးခွံခါ ဘၣ်ဆၣ်သနာ်က့ဒီး တၢ်လၢပစူၢ်ပနာ်န့ၣ် မ့ၢ်တၢ်လၢပမ့ၢ်က့ၤတၢ်ဝဲန့ၣ်လီၤ. ယခန့်ယူချက်အိၣ်ဒ်န့ၣ်တခါမ့ၢ်နီၤ. ဒ်နနာ်အသိးန့ၣ် နမ့ၢ်က့ၤတၢ်ဝဲန့ၣ်လီၤ. နမူဒ်တၢ်ဝဲန့ၣ်အသိး နမၤဒ်တၢ်ဝဲန့ၣ်အသိး နမ့ၢ်က့ၤတၢ်ဝဲန့ၣ်အသိးန့ၣ် ယအဲၣ်ဒိးတဲဒ်လီၤ. ဒီးယတဲခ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 ဲလီၤ. ပှၤဂီၢ်မုၢ်အိၣ်အါကံလီၤ. အဂၤဃုကလီၢ်, ဒီးဖဲန့ၣ်န့ၣ် လီသီၣ် သထြူးသထြီ, ဒီးပှၤအဂၤဃုကလီၢ်န့ၣ် နၢ်ဟူလီသီၣ်, ဘၣ်ဆၣ်ဒီးလၢပှၤအကျါန့ၣ် ပှၤအိၣ်တဂၤ, ပှၤဝဲနၢ်ဟူကစၢ်ယွၤအကလုၢ် ပအဲၣ်ဒိးတဲမနုၤလဲၣ်န့ၣ်, ကစၢ်ယွၤအဲၣ်ဒိးလၢစီၤမိၤၡ့ကနၢ်ဟူအကလုၢ်အဃိဒီး, စီၤမိၤၡ့နၢ်ဟူ, စီၤမိၤၡ့နၢ်ပၢၢ်. ဘၣ်ဆၣ်သနာ်က့ဒီး ပှၤဂီၢ်မုၢ်အဂၤဃုကလီၢ်န့ၣ် ကစၢ်ယွၤမ့ၢ်တအဲၣ်ဒိးလၢကနၢ်ဟူကစၢ်ယွၤအကလုၢ်န့ၣ် နၢ်ဟူအလီသီၣ်. တနံၤညါအံၤ ပဆ့ၣ်နီၤသကိး ပဒိကနၣ်သကိး ယွၤမ့ၢ်ဘၣ်အသးဒီးယွၤမ့ၢ်အဲၣ်ဒိးလၢပကနၢ်ဟူအဃိဒီး မိၢ်ပၢ်ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, ပကနၢ်ဟူသပှၢ်ကတၢၢ် ကစၢ်ယွၤအကလုၢ်ဒီးပကနၢ်ပၢၢ်လီၤ. ကစၢ်ယွၤမ့ၢ်တဘၣ်အသးဒ်အါန့ၣ် မ့ၢ်ပှၤဖိတဂၤဟဲဂဲၤဆၢထၢၣ်တဲတၢ်မနုၤလဲၣ်, 45 မံးနံး တၢ်ဂ့ၢ်မနုၤဟးတဲလဲၣ်, ပကနၢ်ဟူဒၣ်လီၤသီၣ်လီၤ. အဝဲအံၤန့ၣ်မ့ၢ်တၢ်တခါလၢယခန့်ယူၤဒ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ကစၢ်ယွၤမ့ၢ်ဒုးနၢ်ပၢၢ်ပှၤအကလုၢ်ကထါမးဒီး ပနၢ်ပၢၢ်ကသ့လီၤ. ဒီးပှၤလၢကဒုးနၢ်ပၢၢ်ပှၤဒ်န့ၣ် ပအဲၣ်ဒိးစံးဒ်လီၤ မ့ၢ်ဒၣ်ကစၢ်ယွၤအသးစီဆှံန့ၣ်လီၤ. အဃိဒီး မ်ကစၢ်ယွၤအသးမုၢ်စီဆှံထိၣ်ဟူးထိၣ်ဂဲၤပှၤ လၢတၢ်သးခုကစီၣ်အဂီၢ်, ဒီးမ်ကစၢ်ယွၤအသးမုၢ်စီဆှံဒုးနၢ်ပၢၢ်ပှၤ ဒီးဘၣ်ထွဲဒီးအဝဲအတၢ်တိာ် တနံၤညါအံၤ တၢ်မၤသးခဲလၢာ်ခဲဆ့န့ၣ် ပှၤစံၣ်တ့ၢ်ပှၤတဲတ့ၢ်လီၤ. ဘၣ်ဆၣ်သနာ်က့ဒီး ထဲဒၣ်ပှၤလၢအိၣ်ဂၢၢ်ဆိးကျၢၤတုၤလၢအကတၢၢ်န့ၣ် ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. ဒီးပဝဲသ့ၣ်တဖၣ်န့ၣ် မ့မ့ၢ်လၢတၢ်အံၤအဃိဒီး ပဟဲဆူနၣ်ရံၣ်အံၤလီၤ. မ်ပသုတမၤစၢ်လီၤပနီၣ်တၢ်တဂ့ၤ. ဒီးဒ်န့ၣ်အသိး တၢ်ကမၤအသးဒီးပှၤဆူမဲာ်ညါ ပတသ့ၣ်ညါဘၣ်ဆၣ် ဒ်စီၤပီလူးအသိး လံာ်မၤတၢ်အဆၢဒိၣ် 20 ဖဲန့ၣ်န့ၣ် ပာ်ဖျါဝဲစ့ၢ်ကီး ဘၣ်ဆၣ်ဒီးပကလဲၤလၢတၢ်သးခုကစီၣ်အဂီၢ် တၢ်လၢပကဘၣ်မၤန့ၣ် မ်ပကမၤသကိးတက့ၢ်. အဝဲန့ၣ်မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါသကိးလိာ်က့ၤပသး ဒီးဒုးသ့ၣ်နီၣ်ထီၣ်သကိးလိာ်က့ၤပသးလီၤ. မ်ကစၢ်ယွၤဆိၣ်ဂ့ၤက့ၤ မိၢ်ပၢ်ဒီပုၢ်ဒီဝဲၢ်ကိးဒံနီၢ်ဂၤဒဲး ဒ်ပမူတ့ၢ်လဲၤတ့ၢ်ဒီးပမၤတ့ၢ်အသိးန့ၣ် ဆူညါစ့ၢ်ကီး ပကလဲၤဒံး ပကမၤဒံး ဒီးဒ်တၢ်အကလုၢ်သီၣ်လီၤလၢမူခိၣ် ယမၤလၤကပီၤတ့ၢ်လံ ယကမၤလၤကပီၤကဒီးဒံးလီၤ. အသိးန့ၣ် မ်ပဒိးဘၣ်က့ၤတၢ်လၤကပီၤလၢ ယွၤပကစၢ် ကိးဒံနီၢ်ဂၤဒဲးန့ၣ်တက့ၢ်. န့ၣ်မ့ၢ်တၢ်ဆၢဂ့ၤဆၢဝါသကိးလိာ်ပသးလၢတၢ်အဲၣ်တၢ်ကွံအပူၤလီၤ. မ်ယွၤဆိၣ်ဂ့ၤက့ၤ ဒီပုၢ်ဝဲၢ်ကိးဒံနီၢ်ဂၤဒဲးတက့ၢ်. တၢ်ဘျုး. သ့ၣ်နီၣ်က့ၤဖုကိးသးဘျုး လၢပဝဲကညီဖိအဂီၢ်, ဖုဖုမ့ၢ်ဝဲတၢ်သးဆိ တူၢ်လိာ်က့ၤယ့ၣ်ၡူးသးဘိ အခီၣ်ထံးလၢဘၣ်အသး, ပဝဲကျဲလၢအကမၣ်, လၢခံအသးလဲလိာ်သး, တၢ်ကပီၤလၢကညီကျါ ပပနၢ်မ့ၢ်ထံၣ်ဘၣ်, ကဲအံၤကညီဖိတဖၣ်, စူၢ်က့ၤနာ်က့ၤတ့ၢ်လံယွၤ ကသးခုဒုးမၤမုာ်နၤ, တနီၤအိၣ်လၢတၢ်ခံးကျါ, ဒ်သိးကထံၣ်က့ၤကစၢ်, ခဝ့ၡၢဖိလံကိးဂၤ ဒ်ဖုဖုသိးပမူဒါ ဖုကိးသးဘျုးန့ၣ်ပာ်တ့ၢ် ကညီဖိလၢတၢ်ဂ့ၤအါမး, ခဝ့ၡၢဖိလံကိးဂၤ သးခုကစီၣ်မၤသကိး, ဖုဖုအဟ့ၣ်လီၤန့ၢ်ပှၤ သးတမံၤလၢအိၣ်ဒီးနၤ, သးလၢအဲၣ် စီၤ, မ့ၢ်ပမူဒါပဘၣ်မၤ, ပပၢ်နမ့ၢ်ထံၣ်ဘၣ် ဖဲအံၤကညီဖိတဖၣ် စူၢ်က့ၤနာ်က့ၤတ့ၢ်လံယွၤ, ကသးခုဒုးမၤမုာ်နၤ, တနီၤအိၣ်လၢတၢ်ခံးကျါ ဒ်သိးကထံၣ်က့ၤကစၢ်, ကဝ့ၢ်ဆၢဖိလံကိးဂၤ, ဒ်ဖုဖုသိးပမူဒါ, ပပၢ်နမ့ၢ်ထံၣ်ဘၣ် ခဲအံၤကညီဖိတဖၣ် စူၢ်က့ၤနာ်က့ၤတ့ၢ်လံယွၤ, ကသးခုဒုးမၤမုာ်နၤ, တနီၤအိၣ်လၢတၢ်ခံးကျါ ဒ်သိးကထံၣ်က့ၤကစၢ်, ကဝ့ၢ်ဆၢဖိလံကိးဂၤ,